နၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် တနၤညါ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Workpoint 23 အဝဲပာ်ဖျါထီၣ်ဝဲဒၣ်တဲဝဲဒၣ်လၢခဲခဲအံၤန့ၣ် ပၢၤကီၢ် ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဒီးလူၤဖီၣ်ဝဲဒၣ် ပှၤကီၢ်ပယီၤခွါတဂၤ ပှၤဝဲအံၤန့ၣ်န့ၣ် အမၤသံဝဲဒၣ်သ့ၣ်ခိၣ် အတီၢ်ဝဲဒၣ်ဒီးပှၤတူၢ် မၤသံဝဲဒၣ်လၢခိးဘ့ၣ်ပူၤန့ၣ်လီၤ. ဖဲလၢအသ့ၣ်ခိၣ်န့ၣ်ဒီးဆိလီၤခိၣ် တ့ထီၣ်ဝဲဒၣ်မီတကါအခါန့ၣ် တီၢ်ဝဲဒၣ်ခံထံၣ်အသ့ၣ်ခိၣ်တဂၤန့ၣ်သံတီၢ် 28 သီတနံၤညါအံၤန့ၣ်ဒီး တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ် တဲဝဲဒၣ်လၢပၢၤကီၢ်လၢ สภ.แม่สอด နုာ်လီၤဝဲဒၣ်လၢသဝီတဖျၢၣ်လၢမ့ၢ်ဝဲဒၣ် บ้านแม่กาสา หมู่ 13 ตำบลแม่กาสา อำเภอแม่สอด จังหวัดตาก เพื่อติดตามตัวนายเลทูน ပၢၤကီၢ်အတၢ်လဲၤနုာ်လီၤတဘျီညါန့ၣ်ဒီး ဒ်သိးလၢကလူၤဃုဝဲဒၣ် เลทูน ပှၤဝဲန့ၣ်အိၣ်ဒၣ် 28 နံၣ် မ့ၢ်ဝဲဒၣ်ပှၤကီၢ်ပယီၤခွါလီၤ ပှၤကီၢ်ပယီၤလီၤ. အဝဲန့ၣ်ဒီး အဟဲတူၢ်ငါမး ယဆိကမိၣ်သးဒီး အဝဲကဟဲကဲန့ၢ်ဝဲဒၣ် นายมานพ အပျဲၢ် นายมานพ တဂၤအံၤဒီး အိၣ်ဝဲဒၣ် 53 နံၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢ ပှၤကီၢ်ပယီၤခွါတဂၤအံၤန့ၣ်ဒီး သူဝဲဒၣ်ပှၤတူၢ် တီၢ်ဝဲဒၣ်မၤနိးအခိၣ်သၣ်ဃံ တီၢ်ဝဲဒၣ်မၤနိးအခိၣ်သၣ်ဃံ ဖဲလၢမၤနိးန့ၣ်ဒီး အဝဲတ့ထီၣ်မီတကါအခါ ဘၣ်လၢဆိလီၤခိၣ်န့ၣ်သုနီၤ တၢ်ကစီၣ်န့ၣ်တဲဝဲဒၣ်တီၢ်ဝဲဒၣ်ခံထံၣ် ဖဲလၢမဟါန့ၣ် ဝံၤလီၤန့ၣ်ဒီး တုၤလၢတီၢ်ဝဲဒၣ်ဝံၤလီၤန့ၣ်ဒီး အဝဲ စံၣ်ဖျိးထံၣ်ဃီဃီလီၤ. ဒီးလၢခံန့ၣ်ဒီးပှၤလၢအကဲန့ၢ်ဝဲဒၣ်မၤနိး အတမုၢ်တခွါသ့ၣ်တဖၣ်န့ၣ်ဒီး လဲၤဆှၢက့ၤမၤနိးလၢတၢ်ဆါဟံၣ် လၢမဲဆီးတၢ်ဆါဟံၣ်န့ၣ် ဒီးကသံၣ်သရၣ်န့ၣ်တဲဝဲဒၣ်လၢ မၤနိးန့ၣ် သံလံ ဒီးသဝီသးပှၢ်လၢမ့ၢ်ဝဲဒၣ် นายธนพล กองแก่น န့ၣ်ဒီး အဝဲတဲဝဲဒၣ်လၢဖဲလၢ တၢ်ဂ့ၢ်တၢ်ကျိၤတခါအံၤန့ၣ် ကဲထီၣ်သးဝံၤန့ၣ်ဒီး ပဝဲသ့ၣ်တဖၣ်န့ၣ် ပဆဲးကျိးအိၣ်ပၢၤကီၢ် မ့ၢ်အဝဲဒၣ်လူၤပိာ်ထွဲ မ့ၢ်လူၤဖီၣ်ဝဲဒၣ်ပှၤလၢအမၤသံဝဲဒၣ် นายมานพ တဂၤန့ၣ် ဝံၤလီၤန့ၣ်ဒီး အသုးသ့ၣ်တဖၣ်န့ၣ်ဒီး ဆဲးကျိးအိၣ်ဝဲဒၣ်ပှၤဘၣ်မူဘၣ်ဒါလၢကီၢ်ပယီၤတကပၤ မ့ၢ်ဝဲဒၣ်လူၤဖီၣ်စၢၤ မ့ၢ်အသုးန့ၣ်ဒီးတယာ်ဝဲဒၣ်တဘၣ်က့ဘၣ် မ့ၢ်ခဲခဲအံၤန့ၣ် မ့ၢ်ပှၤကီၢ်ပယီၤခွါတဂၤန့ၣ် မ့ၢ်အက့ၤစံၣ်ဃီၤလၢကီၢ်ပယီၤတကပၤလံဧါ အသုးန့ၣ်ဒီးတယာ်ဝဲဒၣ်တဘၣ်ဒံးဘၣ် ဘၣ်ဆၣ်သနာ်က့ အသုးန့ၣ်ဆဲးကျိးဆိဝဲဒၣ်နီၤ မ့ၢ်ထံၣ်န့ၣ်ဒီး ဖီၣ်စၢၤဒံး နဖီၣ်မ့ၢ်ချုးန့ၣ် ဝံသးစူၤနီၤ ဆှၢဃီၤန့ၢ်က့ၤပှၤ ဆှၢဃီၤန့ၢ်က့ၤပှၤလၢယိၤကီၢ်တကပၤအံၤ မ့မ့ၢ်လၢ ပှၤသံတဂၤန့ၣ် အဖိမုၣ်န့ၣ်တဲဝဲဒၣ်လၢ นายเลทูน န့ၣ်ဒီး အဝဲဟဲအိၣ်ဝဲဒၣ်လၢသးဒၢးန့ၣ်န့ၣ် န့ၢ်တလါလံ တၢ်တနံၤန့ၣ်ဒီး ဘၣ်ဝဲဖဲအသုးန့ၣ်ဒီး လဲၤမၤတၢ် အသုးလဲၤမၤတၢ်န့ၣ်ဒီး ပၣ်ဃုာ်ဝဲဒၣ်ဒီးပှၤကီၢ်ပယီၤလွံၢ်ဂၤဒံး ဒီး ပှၤလၢအသံတဂၤန့ၣ် အဖိမုၣ်န့ၣ်တဲဝဲဒၣ်ဘၣ်ဒီးအသုးသ့ၣ်တဖၣ်န့ၣ် ဘၣ်ဒီးကအ့ၣ်လိာ်သးနၤ တုၤလၢအ့ၣ်လိာ်သးဝံၤလီၤန့ၣ်ဒီး ဒ်သိးလၢတၢ်လၢအကဲထီၣ်သးန့ၣ်လီၤ တမူတကိးသ့ၣ်နီၤ တီၢ်သံလိာ်သး ဝံၤလီၤန့ၣ်ဒီးတၢ် ပှၤလၢအသံတဂၤန့ၣ် အဖိမုၣ်န့ၣ်ဒီး ဃ့ဝဲဒၣ်ပှၤဘၣ်မူဘၣ်ဒါပၢၤကီၢ်သ့ၣ်တဖၣ်န့ၣ် မ့ၢ်လူၤဖီၣ်မ့ၢ်ချုး ဖီၣ်မ့ၢ်ချုးပှၤတဂၤအံၤ ယိၤတဲဝဲဒၣ် จะต้องเอาให้ถึงที่สุด မး ဘၣ်မၤတုၤလၢအခီၣ်လီၤဖိးလီၤ. ဒီးမ့မ့ၢ်လၢ นายเลทูน တဂၤန့ၣ်ဒီး အဝဲန့ၣ် အအိၣ်ဝဲဒၣ်လၢ ตำบลแม่จะราว လၢညါန့ၣ်မး အအိၣ်ဝဲဒၣ်လၢ ตำบลแม่จะราว อำเภอแม่ระมาด ဒီးပှၤဝဲန့ၣ် အမါန့ၣ်အိၣ်ခံဂၤ ဒီးပှၤအါဒံအါဂၤန့ၣ်သ့ၣ်ညါဝဲဒၣ်လီၤ လၢပှၤဝဲန့ၣ်ဒီး အမါအိၣ်ခံဂၤ ဒီးခဲခဲအံၤန့ၣ် ပၢၤကီၢ်န့ၣ် လူၤသမံသမိးဝဲဒၣ် ပှၤလၢအသ့ၣ်ညါ นายเลทูน တဂၤအံၤ လူၤသမံသမိးကိးဂၤဒဲးလီၤ. မ့ၢ်ပှၤတဂၤအံၤန့ၣ် မ့ၢ်အက့ၤစံၣ်ဃီၤလၢကီၢ်ပယီၤတကပၤလံဧါန့ၣ် ဒုးပတသ့ၣ်ညါဘၣ် တမူတကိးသ့ၣ် အမ့ၢ်အိၣ်ဒံးလၢယိၤကီၢ်ဒုးဒ်လဲၣ်ဂ့ၤဒီးတပူၤဘၣ်. အမ့ၢ်က့ၤစံၣ်ဃီၤလၢ အဝဲတကပၤဘၣ်ဆၣ်သနာ်က့ ယဆိကမိၣ်သး ပှၤဘၣ်မူဘၣ်ဒါလၢန့ၣ်တကပၤ ဒီးယိၤဒုး အတၢ်ဆဲးကျိးလိာ်သးဒုးကအိၣ်လီၤ. ပှၤမၤကဒီးလံနၤ သုတလိၣ်အံၤ ပှၤဟဲအိၣ်လၢပှၤကျါန့ၣ် မၤသးကလီၤအဲၣ်လီၤကွံ ခဲခဲန့ၣ် ပှၤတဲဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် ခဲခဲန့ၣ် အဝဲ အမၤထီၣ်သကဲးပဝးန့ၣ် အခံပူၤတဆူဃီဒီးခဲပူၤဒံးလီၤ ခဲခဲန့ၣ် ပှၤဘၣ်ဒိဆါမး. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ တၢ်ဘျုး.